နံၤညါအံၤ ယအဲၣ်ဒိးစံးဘျုးကစၢ်ယွၤ လၢပာ်မူပာ်ဂဲၤက့ၤယၤ လၢယအိၣ်မူ ဒီးဟ့ၣ်လီၤယၤ ကိာ်ပူၤ နါဒံ ပျ့ၤ ထးခိၣ် နီၢ်ခိဒီတဂၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ယွၤအစုစီဆှံဆၢတ့ၢ်ယၤဒီး ယလဲၤဘၣ်ယဲ က့ၤဘၣ်ယဲ ဖံးဘၣ်ယဲ မၤဘၣ်ယဲ ပှဲၤဒီးတၢ်သးခု ဒီးယကအဲၣ်ဒိးစံးထီၣ်ပတြၢၤယွၤ ဘၣ်ဆၣ်နာ်က့ တၢ်သ့တၢ်ဘၣ်လၢယၤတအိၣ်နီတမံၤဘၣ်, ဒီးယတကျၢၤနီတမံၤဘၣ်, လ့ၤဖိတတိၢ်ကွဲးတဘၣ်ဘၣ်. အဝဲအံၤ ယသ့ၣ်ညါလၢကစၢ်ယွၤ ဟ့ၣ်ယၤတၢ်ဂံၢ်တၢ်ဘါ ဒီးကိာ်ပူၤလၢအိၣ်လီၤယၤ လၢယကဘၣ်စံးဘျုးယွၤလၢတၢ်သူၣ်ဝံသးစၢၤ, အဝဲအံၤ ယစံးဘျုးယွၤဒိၣ်ဒိၣ်မးန့ၣ်လီၤ. ဒီးအဝဲအံၤဖဲန့ၣ် အဝဲအံၤပဖုသရၣ်ဒိၣ် ပဖံသရၣ်ဒိၣ် ဒီးပဖိဒိၣ်မုၣ် ပဒ့မုၣ် ဖိလိ အဝဲဒီဖိပၢ်သၢဂၤ အဝဲန့ၣ်မ့ၢ်လၢပှၤမၤယွၤတၢ်ဖံးတၢ်မၤသ့ၣ်တဖၣ်လီၤ. တဘျီလၢ်လၢ် ဖဲဘူၣ်ထီၣ်ဘါယွၤ ဘူၣ်ထီၣ်ဘါယွၤ လၢတၢ်ထုကဖၣ်ဟါမ့ၢ်ဂ့ၤ လၢတၢ်နွံဖးဖီတၢ်ဘါမ့ၢ်ဂ့ၤ ပတထံၣ်ပှၤဟဲနီၢ်ခီၣ်န့ၣ်ခဲနီၢ်ခီၣ်ဘၣ် လၢသရိာ်စိမိၤ ဘၣ်သ့ၣ်သ့ၣ်ဒီဖိပၢ် အိၣ်ဒီဖိမိၢ်ဒီဖိပၢ်သၢဂၤအံၤ တဘျီဘျီန့ၣ် အိၣ်ဝဲသၢဂၤလီၤ. တဘျီဘျီန့ၣ် အိၣ်စ့ၢ်ကီးခံဂၤလီၤ. ထီဘိတဘိယူၢ်ဃီန့ၣ် အသုသ့ၣ်န့ၣ် မၤယွၤတၢ်ဖံးတၢ်မၤလီၤ. တကးဒံးဘၣ် ဟ့ၣ်လီၤတ့ၢ်သး ကပၢၤဖိကဝၢ်ဖိလီၤ နထံဖိသ့ၣ်တဖၣ်လီၤ လၢနၢ်ဟူတၢ်စံးတၢ်ကတိၤသ့ၣ်တဖၣ် ဒီးပှၤတဲမျိုးမျိုးကလုာ်ကလုာ် ဘၣ်ဆၣ်နာ်က့ဂ့ၤ မ့ၢ်ပှၤလၢမၤယွၤတၢ် အိၣ်လၢတၢ်သူၣ်အိၣ်သးအိၣ်နီၢ်နီၢ်န့ၣ်ဒီး ပသ့ဟ့ၣ်လီၤသးမၤယွၤတၢ်ဖံးတၢ်မၤ ကဲထီၣ်ဝဲပှၤစီဆှံဖိသ့ၣ်တဖၣ် လၢပတသူၣ်ဝံၣ်သးဆၢတၢ်ဒီး ပတထုးထီၣ်တၢ်သးဝံၣ်ဘၣ်သ့ၣ်တဖၣ်ဘၣ်န့ၣ် အဝဲန့ၣ် အလီၢ်တအိၣ်ဘၣ်. ပကဘၣ်စံးဘျုးယွၤ စံးဘျုးဒီးစံးထီၣ်ပတြၢၤက့ၤ ပဖံသရၣ်ဒိၣ် လၢအဝဲမၤယွၤတၢ်ဖံးတၢ်မၤ တဘျီတဲယၤ သးစၢ်အထူ နၤလၢဖိဒိၣ်ခံဂၤအံၤ သုကဘၣ်ဖီၣ်ထီၣ်ပစုလီၢ်ခီၣ်ခိၣ် ဒီးတၢ်ဖံးတၢ်မၤလၢ သရိာ်စိမိၤအပူၤ တၢ်လီၢ်တၢ်ကျဲ ဒီးလၢပပာ်တ့ၢ်န့ၢ်သုသ့ၣ်တဖၣ် တချုးလၢအဝဲပာ်တ့ၢ်ပှၤဘၣ် တဲဆိပှၤဝဲ သ့ၣ်ညါပှၤဝဲ ဒီးသုသကိးဖုလၢ် အဝဲဒီးမုာ်လီၤဒီး ဖံတဲဝဲ ယဲဒၣ်ယၤဒီး တၢ်သးပှၢ်အံၤ ပအိၣ်ဒီးသု တအိၣ်လီၤသုထီဘိဘၣ် တဲဝဲဒၣ်. အဃိသတးဒီး သုဝဲသုသးစၢ် သုဘၣ်ဖီၣ်ထီၣ်က့ၤသုမူသုဒါ ဒီးမၤတၢ် ဒီးသရၣ်ဒူ ဘၣ်ကဲတၢ်အိၣ်ဖှိၣ်တနၤ နဘၣ်မၤပိာ်ခံလီၤ. ယတဲဖု တၢ်ကူၣ်ဘၣ်ကူၣ်သ့တအိၣ်နီတမံၤဘၣ်. ဒီးဘၣ်ဆၣ်နာ်က့ အဝဲတဲယၤ တၢ်ကူၣ်ဘၣ်ကူၣ်သ့န့ၣ် အရ့ဒိၣ်ဘၣ်. အရ့ဒိၣ်ကတၢၢ်န့ၣ် မ့ၢ်လၢတၢ်ဟ့ၣ်လီၤသးလီၤ. မ့ၢ်ဟ့ၣ်လီၤသးလၢယွၤတၢ်ဖံးတၢ်မၤန့ၣ် နမၤဝဲတၢ် နဖီဝဲတၢ် နတ့တၢ် နသူၣ်တၢ်ဘှီတၢ် နထဲနီၣ် တၢ်ခဲလၢာ်ခဲဆ့န့ၣ် ကဲဘျုးလီၤတဲဝဲ. အဃိန့ၣ် ကစၢ်ယွၤအဲၣ်ဝဲဒိၣ်ကတၢၢ်လီၤ တဲဝဲဒၣ်. အဃိန့ၣ် တိၢ်နီၣ်တုၤလၢမုၢ်မဆါတနံၤညါလီၤ. ယတသးပ့ၤနီၣ် အတၢ်ကတိၤသ့ၣ်တဖၣ်ဘၣ် ဒီးအတၢ်မၤဂ့ၤသ့ၣ်တဖၣ် ဒီးလၢကီၢ်ဆူ USA ကီၢ်လၤဝါကီၢ် မ့ၢ်ပှၤမၤယွၤတၢ်သးခုကစီၣ်တၢ်ဖံးတၢ်မၤ သူၣ်ထီၣ်တ့ၢ်လံလၢစီဆှံကၠိ ဒီးတံၤဖိသကိးဖိ အဝဲဒၣ်တီခိၣ်ရိၣ်မဲ ဒီးပှၤမၤစၢၤ ဒီးပှၤဟ့ၣ်ဂံၢ်ဘါသ့ၣ်သ့ၣ် ဒီးဖီၣ်သကိးမၤသကိးဝဲ ဒီးတၢ်ဒိၣ်ထီၣ်ထီထီၣ် တုၤလၢမုၢ်ဆါနံၤ မူထီၣ်ဂဲၤထီၣ်ဝဲ ဒီးကီၢ် USA ကဲထီၣ်တၢ်သးခုကစီၣ်ဖးဒိၣ် အိၣ်ဒီးလံာ်စီဆှံကၠိလၢလၢပှဲၤပှဲၤ ဒီးပသ့ၣ်ညါလၢကစၢ်ယွၤဆှၢပခိၣ်ပနၢ်သ့ၣ်တဖၣ် ကစၢ်ယွၤဒုးမူထီၣ်ဒုးဂဲၤထီၣ်ပဝဲဒၣ်ကညီဖိသ့ၣ်တဖၣ် အဃိန့ၣ်တၢ်ဒီး စံးဘျုးဘၣ်က့ၤ အီၤဒိၣ်မး လၢအမၤတၢ်ဒိၣ်လၢပဂီၢ် ဒီးပဘၣ်သးခုလၢအဃိ လၢကစၢ်ယွၤအဃိ ကစၢ်ယွၤမၤတၢ်ဆိၣ်ဂ့ၤဆိၣ်ဝါ လၢပမိၢ်ပပၢ် ပဒီပုၢ်ဝဲၢ်သ့ၣ်တဖၣ် အဖံးတၢ်မၤတၢ်လၢယွၤဘီမုၢ်တၢ်သးခုကစီၣ်အဂီၢ်န့ၣ်လီၤ. တၢ်ဘျုးလီၤ. ဒီး